ကဲ ဂီၤနံၤဟါနၤလၢအဂ့ၤ သမူသကိး ပုၢ်ဝဲၢ်နီၢ်ကၠီ ဒ့မုၣ်ဒ့ခွါ မိၢ်ပၢ်သရၣ်သမါခဲလၢာ်, မ်သုကအိၣ်ဆူၣ်အိၣ်ချ့ ဘၣ်မုာ်သးဖှံကိးနီၢ်ဂၤဒဲးန့ၣ်တက့ၢ်. အဝဲန့ၣ်မ့ၢ်ဝဲဒၣ်ယတၢ်ဆၢဂ့ၤဆၢဝါ ဒီးဆၢမုၢ်လၢ်န့ၣ်လီၤ. တဂီၤညါအံၤ တနံၤညါအံၤ တဟါညါအံၤ ဒိတဲန့ၢ်ဝဲဒၣ်သုတၢ်ကစီၣ်ဖုၣ်ကိာ်ဖိ ကိးဝဲဒၣ်တဘိခံဘိ, အဝဲတၢတၢတခါန့ၣ်ဒီး သုးက့သၢမၤန့ၢ်ဝဲဒၣ်တၢ်လီၢ်တတီၤမ့ၢ်နီၤ, ပယီၤက့ၣ်တဖျၢၣ်, ပယီၤက့ၣ်တဖျၢၣ်, ဒီးကျိဃုခိၣ်မ့ၢ်နီၤ, အဝဲန့ၣ်တၢတခါ, ဒီးခံခါတခါန့ၣ် အဝဲဒုၣ်ဒါဟဲခးလီၤဝဲဒၣ် အဝဲ KNLA General Headquarter လၢသုးဘ့ၣ်ထးလၢ drone လွံၢ်ဘ့ၣ် တၢ်ဂ့ၢ်တၢ်ကျိၤ, ဒီးသၢခါတခါန့ၣ် အဝဲမ့ၢ်ဝဲဒၣ် ခဲအံၤန့ၣ်ဒီး AA ထုးထီၣ်ဝဲဒၣ် သုးလၢသီတဖု ဒီးပယီၤသ့ၣ်ညါချုးဝဲဒၣ်န့ၣ်လီၤ. ဒီးတၢ်ကစီၣ်အဂုၤအဂၤလၢ တခါလၢအဝဲလီၢ်ခံကတၢၢ်တခါန့ၣ် ကမ့ၢ်ဝဲဒၣ် ပယီၤသ့ၣ်တဖၣ် ဟ့ၣ်တရူးသ့ၣ်တဖၣ် ဟ့ၣ်ပလီၢ်ဝဲဒၣ် ပယီၤန့ၣ်လီၤ. အဝဲန့ၣ်တၢ်ဂ့ၢ်တၢ်ကျိၤလၢယအဲၣ်ဒိးတဲန့ၣ်လီၤ. အဝဲတၢ်ဂ့ၢ်တၢ်ကျိၤတၢတၢတခါလၢယအဲၣ်ဒိးတဲလၢ သုးက့သၢမၤန့ၢ်ဝဲဒၣ်တၢ်လီၢ်တခါန့ၣ် တၢ်ဂ့ၢ်တၢ်ကျိၤဝဲန့ၣ် ယဟံးန့ၢ်အီၤလၢ အဝဲန့ၣ် ခီပညီတၢ်ဂ့ၢ်တၢ်ကျိၤဝဲန့ၣ် ယဟံးန့ၢ်အီၤလၢ အဝဲ Telegram ပူၤ ကွဲးလီၤဝဲဒၣ်တဂီၤညါအံၤလီၤ. ပယီၤန့ၣ်ကွဲးလီၤဝဲဒၣ်လၢခီပညီ တၢ်လီၢ်လီၤကဒီးအသီတတီၤလံဒီး တဲဝဲဒၣ်လၢ ကၠးပၠးဘံ လီၤတ့ၢ်ကဒီးအသီတတီၤလံဒီး တၢ်လီၢ်တၢ်ကျဲခီန့ၣ် ကွဲးဝဲဒၣ်လၢ ဝီၢ် မြို့နယ် မ့ၢ်နီၤ. တၢ်လီၢ်တၢ်ကျဲခီန့ၣ် ကွဲးဝဲဒၣ်လၢ ဝီၢ် မြို့နယ် န့ၣ်လီၤ. ဒီးတၢ်လီၢ်တၢ်ကျဲခီဒုး မ့ၢ်အိၣ်ဘူးလၢဖဲလဲၣ်ဖဲလဲၣ်အီၤတကွဲးဘၣ် ကွဲးလၢဒ်န့ၣ်လီၤ. နာ်က့န့ၣ် ကွဲးဒၣ်ဒ်အံၤ, ဖဲတဂီၤညါအံၤ 22 သီ 2024 အနံၤ ဂီၤခီ 4 နၣ်ရံၣ်ဘျဲၣ် ဆၢကတီၢ်ဖဲန့ၣ်န့ၣ် အဝဲန့ၣ်ဖဲ ဝီၢ် မြို့နယ် ဂ့ၢ်အိၣ်ဝဲဒၣ်တတီၤ, ပယီၤဂ့ၢ်အိၣ်ဝဲဒၣ်တတီၤန့ၣ် ဒုၣ်ဒါဆီလီၤအသးမ့ၢ်နီၤ. ဒီးအဝဲန့ၣ်သုးက့သၢ အသုးပာ်ဖှိၣ်သ့ၣ်တဖၣ်န့ၣ် ပာ်ဖှိၣ်ထီၣ်အသး ဒီးလဲၤနုာ်ခးဝဲဒၣ်အီၤန့ၣ်လီၤ. ဒီးဖဲအလဲၤနုာ်ခးဝဲဒၣ်အီၤအဆၢကတီၢ်န့ၣ် ပထံၣ်ဘၣ်လၢပယီၤအသုးသ့ၣ်တဖၣ်န့ၣ် ပယီၤကစၢ်ကွဲးမ့ၢ်နီၤ, သးပှၢ်န့ၣ်သံတ့ၢ်ဝဲဒၣ်ဖဲန့ၣ်ယဲၢ်ဂၤ, ဒီးတၢ်ဘၣ်ဒိဘၣ်ထံးအီၤဒုးတပာ်ဖျါဘၣ်, ကွဲးဒၣ်လၢခီပညီသးပှၢ်န့ၣ်သံတ့ၢ်ဝဲဒၣ်ဖဲန့ၣ်ယဲၢ်ဂၤ, ဒီး ခီပညီသံတ့ၢ်ဝဲဒၣ်ယဲၢ်ဂၤန့ၣ် ဒီးမၤပ KNLA မၤန့ၢ်ဝဲဒၣ်အကျိန့ၣ်ဃုခိၣ်န့ၣ်လီၤ. အဝဲန့ၣ်န့ၣ် ကွဲးလီၤဒၣ်ဖဲတဂီၤညါအံၤလီၤ. အဃိသတးဒီးမ့ၢ်တၢ်လီၢ်ဖဲလဲၣ်ဖဲလဲၣ်အီၤဒုး လၢခ့သံအမ့ၢ်တၢ်မနုၤအီၤဒုး တထံၣ်လၢဟးထီၣ်ဒံးဘၣ်. ဒီးအဝဲမ့ၢ်ဒၣ်တၢ်တခါလၢအဲၣ်ဒိးဒုးနၢ်ဟူ အဲၣ်ဒိးဒုးသ့ၣ်ညါသုန့ၣ်လီၤ. ဒီးဆူညါတခါ တၢ်ကစီၣ်တခီဒီးအဝဲလၢ ခ့သံ media ပူၤဒီးကွဲးလီၤဝဲ sorry အဝဲလၢ Salween Press အပူၤဒီးကွဲးလီၤဝဲ, ဒီးလၢအဝဲန့ၣ်န့ၣ် Salween Press အပူၤကွဲးလီၤဝဲ, ဒီးဒ်န့ၣ်အသိးလၢအဝဲန့ၣ်န့ၣ် The Irrawaddy News အပူၤစ့ၢ်ကီးန့ၣ် ကွဲးလီၤဝဲဒၣ်န့ၣ်လီၤ. ကွဲးလီၤဝဲဒၣ်ဒ်လဲၣ်န့ၣ် တဂီၤညါအံၤဖဲ ဂီၤခီ အဝဲန့ၣ်နၣ်ရံၣ် 10 အဘျဲၣ်အဆၢကတီၢ်န့ၣ် အဝဲဒုၣ်ဒါအ drone လွံၢ်ဘ့ၣ် ဟဲခးလီၤဝဲဒၣ်တၢ်လၢ KNLA ဒီး KNLA အ headquarter ပတဲလီၢ်ခၢၣ်သး သးဝးခးမ့ၢ်နီၤ သုးဝဲၤလီၢ်ခိၣ်သ့ၣ် လၢသ့ၣ်ဘ့ၣ်ထးန့ၣ်လီၤ. ဖဲဟဲခးလီၤတၢ်ဆၢကတီၢ်န့ၣ် တၢ်စံးဝဲလၢအဝဲန့ၣ် ပှၤဘၣ်ဒိဘၣ်ထံးန့ၣ် တအိၣ်နီတဂၤဘၣ်, ဒီးတၢ်ပှၤသံပှၤပှၢ်စ့ၢ်ကီးန့ၣ် တအိၣ်နီတဂၤဘၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ် တၢ်ကစီၣ်တခါ ဒီးဒ်န့ၣ်အသိးကွဲးအါထီၣ်စ့ၢ်ကီးဝဲဒၣ်လၢ ခီပညီန့ၣ် KNLA ဒုးတၢ်နံၣ် ခီပညီသၢနံၣ် စးထီၣ်လၢပယီၤထီၣ်သ့တၢ်စိတၢ်ကမီၤ စးထီၣ်လၢသုးက့ယဲၢ် ထီၣ်သ့ဝဲဒၣ်တၢ်လီၢ်တတီၤဝံၤတတီၤအဆၢကတီၢ်န့ၣ် လၢ headquarter န့ၣ် ပှၤဟဲဒုးအီၤဆိကတၢၢ်န့ၣ် မ့ၢ်ဒၣ်တၢ်တဘျီအံၤန့ၣ်လီၤ. ဒီးလၢတၢ်ဒုးတၢ်ယၤတဘျီညါအံၤန့ၣ် ပထံၣ်ဘၣ်လၢတၢ်လီၢ်တၢ်ကျဲဒုး ပှၤဘၣ်ဒိဘၣ်ထံးမ့ၢ်တအိၣ်ဘၣ်ဆၣ်သနာ်က့န့ၣ် တၢ်သူၣ်ထီၣ်သ့ၣ်တဖၣ်ဒုး ဟးဂီၤဝဲဒၣ်န့ၣ်လီၤန့ၣ် အဝဲတၢ်ကစီၣ်ဟးထီၣ်ဝဲဒၣ်ဒ်န့ၣ်လီၤ. လၢတၢ်ဂ့ၢ်တခါအံၤအဃိသတးဒီး ဖဲအပူၤကွံာ်မဟါကိၣ်န့ၣ် ယတဲလီၤလၢအပူၤကွံာ်ဝဲဒၣ်ခံသီလံမ့ၢ်နီၤ, ပှၤမ့ၢ်ပာ်သူၣ်ပာ်သးဒီးအဝဲကပာ် ခီပညီပှၤမ့ၢ်ပာ်သူၣ်ပာ်သးဒီး အဝဲ တယဲၢ်ဘၣ်လီၤမ့ၢ်နီၤ. ခီပညီန့ၣ် ဖဲအပူၤခံသီန့ၣ် ယတဲဒ်အံၤ, လၢ Telegram ပူၤန့ၣ် ပယီၤသ့ၣ်တဖၣ်န့ၣ် ဃ့ထီၣ်ဝဲဒၣ် ပယီၤသ့ၣ်တဖၣ်န့ၣ် ဃ့ထီၣ်ဝဲဒၣ်လၢ အဝဲန့ၣ်န့ၣ် ခီပညီပယီၤသ့ၣ်တဖၣ်န့ၣ် ဃ့ထီၣ်ဝဲဒၣ်လၢ တၢ်ပှၤလၢအမၤ NCA လီၤဆီဒၣ်တၢ်လၢပှၤဂံၢ်ဘါအိၣ်ဒ်သိး KNU ဒီးတဲလၢအထးခိၣ်အီၤဒီးတဲလၢမၤ NCA ဖုမၤလီၤ, ဒီးဒုးတၢ်ဖိဒီးဒုးလီၤ. အဃိသတးန့ၣ်န့ၣ် အဝဲန့ၣ်တၢ်ကြၢးမၤသဘှံးက့ၤဝဲဒၣ် အ headquarter ဒီးတၢ်ကြၢးမၤဝဲသဘှံးက့ၤဝဲဒၣ် အတၢ်လီၢ်တၢ်ကျဲ ဒီးတၢ်ကြၢးမၤဟးဂီၤကွံာ်ဝဲဒၣ် ပကတဲလၢအလီၢ်ခၢၣ်သးန့ၣ်လီၤန့ၣ် အဝဲဃ့ထီၣ်ဝဲဒၣ်တဘျုးသီလံမ့ၢ်နီၤ. ဘၣ်ဆၣ်ဒီးဖဲပတဲလီၤအခါန့ၣ်ဒီး ပှၤတနီၤနီၤဒုးကသ့ၣ်ညါ ပှၤတနီၤနီၤဒီးတပာ်သူၣ်ပာ်သးဝဲဘၣ်, ကဆိကမိၣ်သးလၢပယီၤဟးကွဲးကြီတၢ်လီၤ. နာ်က့န့ၣ် မ့ၢ်ပယီၤအ Telegram တခါန့ၣ် အဝဲမ့ၢ်ကွဲးဝဲန့ၣ် အါတက့ၢ်လၢ မၤဝဲလီၤ. တကလိာ်ကလာ်ဘၣ်နီၤ. အဝဲန့ၣ်န့ၣ် မၤဝဲလီၤ. အဝဲန့ၣ် တညၣ်တၢ်ဘၣ်မး ဒီးတခါ, ဒီးခံခါတခါန့ၣ် အဝဲန့ၣ်န့ၣ် တၢ်လၢဒုၣ်ဒါသ့ၣ်ညါန့ၣ် သ့ၣ်ညါဂ့ၤဒိၣ်န့ၣ် ယသ့ၣ်ညါ, သ့ၣ်ညါဂ့ၤဒိၣ်န့ၣ် နသ့ၣ်ညါ, ခီပညီသုးက့နွံတၢ်အိၣ်သးန့ၣ် အဝဲသ့ၣ်တဖၣ်တသီၣ်တသဲ ဘၣ်ဆၣ်သနာ်က့န့ၣ် အတၢ်ဖံးသကိးမၤသကိးလၢအပှၤကလုာ်အဂီၢ်န့ၣ်အိၣ်ဒ်လဲၣ်. နီၣ်ဂံၢ်တၢတထံၣ်န့ၣ် အဝဲဘၣ်ဃးလၢ တၢ်တီခိၣ်ရိၣ်မဲ ဒ်သိးပတဲလၢပၢပြးတဖၣ်န့ၣ် ခီပညီန့ၣ် ဟးသူၣ်လီၤအဂ့ၢ်ဒ်လဲၣ်, လဲၤဆီလီၤအပှၤဖဲလဲၣ်, ဒီးလဲၤဂုာ်န့ၢ်အါထီၣ်က့ၤတၢ်လီၢ် ပကတဲလၢ နဲၣ်မံၤလိာ် ဒ်သိးအဝဲန့ၣ် တၢ်လီၢ်တၢ်ကျဲတနီၤနီၤ ဒ်သိးလၢတၢ်ကိးပူၤသ့ၣ်တဖၣ်န့ၣ် အဝဲ လဲၤမၤက့ၤဝဲဒၣ်ဒ်လဲၣ်ဒ်လဲၣ်န့ၣ် အဝဲပယီၤသ့ၣ်ညါ, ဒီးခံခါတခါန့ၣ် အဝဲမ့ၢ်အိၣ်ဘှံးကလာ်ဘၣ်ဆၣ်သနာ်က့န့ၣ် သုးက့နွံ သးဝါခါသ့ၣ်တဖၣ်န့ၣ် မၤတၢ်မနုၤလဲၣ်, အိၣ်ဒ်လဲၣ်, ဟူးဂဲၤဒ်လဲၣ်, လဲၤက့ၤဒ်လဲၣ်န့ၣ် ပယီၤန့ၣ်သ့ၣ်ညါအါဒိၣ်န့ၢ်ပှၤဝဲပှၤဟီဒ်ပတမ့ၢ်သုးဘၣ်အဃိသတးန့ၣ် ပတသ့ၣ်ညါတအိၣ်သးခဲလၢာ်ဘၣ်. လၢအဝဲသ့ၣ်တဖၣ်သ့ၣ်ညါဒ်အံၤအဃိသတးန့ၣ်န့ၣ် အဝဲကွၢ်ဟုၣ်ဝဲဃဲဃဲလီၤ. ဒီးတကးဒံးဘၣ်န့ၣ် လၢသုးက့နွံန့ၣ် နကွၢ်န့ၣ် ပယီၤတၢ်လီၢ်န့ၣ် လီၤစှၤအတီတစှၤက့ၤဘၣ်မ့ၢ်နီၤ. ပှၤတနီၤနီၤဒ်တသ့ၣ်ညါဘၣ်န့ၣ် သုးက့နွံအကစၢ်ဃီဒီးအဝဲ တပာ်ဖျါလၢ social media ပူၤဘၣ်. နာ်က့လၢ group ပူၤတခီန့ၣ် အဝဲပယီၤကစၢ်ကဒဲကဒဲနာ်က့န့ၣ် တူၢ်ဘၣ်ဝဲဖးနးမး မ့ၢ်တဲတၢ်ကတိၤလၢ ပဟ့ၣ်အဒိလီၤဒ်သိးအဝဲ သုးက့နွံတၢ်လီၢ်လၢ ပကတဲသုးက့နွံတၢ်လီၢ်လၢအမ့ၢ်ဝဲဒၣ် ပယီၤအိၣ်ဝဲဒၣ်ဒ်သိး မၤနဲၣ်ပျီဟီၣ်ကဝီၤန့ၣ် တၢ်လီၢ်န့ၣ်လီၤစှၤတဘျုးဖျၢၣ်ညါ, ဒီးဒ်သိးအဝဲန့ၣ် ပကတဲမီၢ်ဖိက့ၤမဲာ်လါနာ်က့ ဟူးတသ့ ဂဲၤတသ့ လဲၤတသ့ က့ၤတသ့ တၢ်လီၢ်ကျါန့ၣ်န့ၣ် တဘျုးခါညါမး. အဃိသတးန့ၣ်ဒီးမ့ၢ်ဝဲဒၣ်တၢ်တခါလၢ အဝဲသ့ၣ်တဖၣ်ဘၣ်ကွၢ်ဆၢၣ်မဲာ်ဝဲဖးဒိၣ်ညါမးနီၤ. တၢ်ဂ့ၢ်အဃိသတးဒီး ပှၤမ့ၢ်တဲပှၤတနီၤနီၤဒီး တၢ်အိၣ်သးဝဲဒီးတသ့ၣ်ညါဘၣ်ဒီး တဲအိၣ်ဝဲကလုာ်ကလုာ်လီၤမး. ဘၣ်ဆၣ်သနာ်က့န့ၣ် ပယီၤန့ၣ်သ့ၣ်ညါဂ့ၤဒိၣ်ဒ်ပသ့ၣ်ညါလီၤ. ဒ်န့ၣ်အသိးန့ၣ် ပယီၤနာ်ကစၢ်တဲစ့ၢ်ကီးဝဲ ခီပညီန့ၣ် လၢသုးက့နွံအတၢ်ဟူးတၢ်ဂဲၤဒံးအဃိသတးန့ၣ်န့ၣ် ပကတဲတုၤလီၤလၢလဲၤပှဲၤန့ၣ် ပကတဲလၢ KNU ဒိၣ်စိဒိၣ်ကမီၤဝဲန့ၣ်လီၤ. ဒီးက့ၤထီၣ်ဆူတန့ဆါ, ဒီးက့ၤလီၤဆူပကတဲလၢ အဝဲန့ၣ် မၠဲၣ်ကၠံငိၢ်တပၤစ့ၢ်ကီးန့ၣ် ပကတဲ တလံလီၤမးနီၤ. လၢတၢ်ဂ့ၢ်တခါအဃိသတးဒီး အဝဲပယီၤန့ၣ် အသိၣ်တမံအသးတမုာ်ဘၣ်. ဒီးအဝဲသ့ၣ်အီၤဒုးရဲၣ်တၢ်ကျဲၤတၢ်ကယီကယီ, ဘၣ်ဆၣ်နာ်က့ဒီး ခဲအံၤဒုးကဆိကမိၣ်ဝဲဒၣ်လၢ KNU ခိၣ်နၢ် KNU အပှၤသူၣ်က့သးပှၢ်ဒုးကအိၣ်လီၤတၢ်လီၢ်ဖဲန့ၣ်လီၤ. ဒီးပှၤဆံးတၢ်ခီဒုးဆံးဝဲဖးဘၣ်ညါမးနီၤ, ဆံးဝဲဒၣ်လၢသုးအိၣ်တပၤလီၤ. လၢပၢပြးအိၣ်တပၤဒုး ဂၤဘၣ်ယၤလၢ ယတသ့ၣ်ညါလီၤတံၢ်ဒံးဘၣ်, ဘၣ်ဆၣ်နာ်ဟဲဝဲဒၣ်လွံၢ်ဘ့ၣ်, ဟဲဒၣ်လွံၢ်ဘ့ၣ်ဒီးခးလီၤဝဲန့ၣ် ဒ်ပတဲအသိးလီၤ. မ့မ့ၢ်ပှၤကညီဒုး တၢ်သံတၢ်ပှၢ်တၢ်ဘၣ်ဒိဘၣ်ထံးတအိၣ်ဘၣ်, နာ်က့ဟီထဲတမံၤဟီဒုး မ့ၢ်တၢ်သိၣ်ထီၣ်ဟီဒုး နသ့ၣ်ညါတလီၤဒီး ကျိမ့ၢ်လီၤဘျီဒုး အါတက့ၢ်လၢ ဟးဂူာ်ဟးဂီၤ ဒီး လီၤဆူလီၤပလ့ၤကန့ၣ်လီၤ. နကွၢ်သုးက့ယဲၢ်န့ၣ် တုၤလၢတၢ်ဒုးစးအီၤတဘျီဃီန့ၣ် ပယီၤန့ၣ် ခးပှၤကညီတဘၣ်နါကၠိဝဲ, တၢ်သီပံထံၣ်အဝဲ ကျိချံမျိာ်သၣ် ပကတဲ ခးလီၤဝဲဒၣ်ဒီး ဘၣ်ဝဲဒၣ်လၢတၢ်သိၣ်ထီၣ်ဒ်အမ့ၢ်ဝဲဒၣ်ဟံၣ်ဃီ ဒီးရူတ့သ့ၣ်တဖၣ်ဒုး လီၤကရ့ လၢထီၣ်လီၤမးနီၤ. နာ်က့ဟီဒီး ပှၤကညီဃီဒုး လဲၤ ညဲကြဲးကြဲး ညဲကြဲးကြဲးကအံၤ န့ၣ်မ့ၢ်ဝဲဒၣ်တၢ်လၢယအဲၣ်ဒိးတဲလီၤ. ဒီးဆူမဲာ်ညါဟီဒုး နးတပှၢ်တၢၢ်လီၤ. အဝဲန့ၣ်တၢ်ဒုးတၢ်ယၤဟီဒုး ဆိကမိၣ်သးဒၣ်မ့ၢ်အသးကလဲၤထီၣ်လီၤ. မ့မ့ၢ်လၢပှၤသူၣ်က့သးပှၢ်ဟီဒုး ကရဲၣ်ကျဲၤဝဲဒ်လဲၣ်, ကတဲဝဲဒ်လဲၣ်ဟီဒုး ပတသ့ၣ်ညါဘၣ်. နာ်က့ဒီးမ့ၢ်ကမၤဝဲဒ်လဲၣ် ဟီဒုးပတသ့ၣ်ညါဘၣ်. နာ်က့ပှၤတနီၤနီၤကွဲးလၢဒၣ်လၢမုၢ်အ့ပူၤဒုး ပယီၤခးလီၤလံ. နာ်မုၢ်အ့ပူၤခဲလၢာ်လီၤစ့ၢ်ဟီဒုး တခးဒံးဘၣ်. ဖဲမုၢ်ကအိၣ်အပူၤကွံာ် 11 နၣ်ရံၣ် 12 နၣ်ရံၣ်ဖဲန့ၣ် တခးဒံးတၢ်နီတမံၤဘၣ်. နာ်က့န့ၣ် အမ့ၢ်လၢ ခါဆူမဲာ်ညါဟီဒုး ပတဲတသ့အီၤမး နာ်က့ဟီဒုး မ့ၢ်အိၣ်ပလီၢ်သးဒုးဂ့ၤလီၤ. ဒီးတကတီၢ်ဃီန့ၣ် အဝဲဒ်သိးလၢသုးက့နွံနာ်က့ခဲန့ၣ် အဝဲသုးက့နွံအပူၤလီၢ်ကဝီၤခဲလၢာ်န့ၣ် အဝဲ တၢ်ကစီၣ်ဟးထီၣ်ဝဲဒၣ်တခါလၢ ခီပညီန့ၣ် ထံဖိကီၢ်ဖိခဲလၢာ်သးန့ၣ် အိၣ်ကတီၤသး ready လီၤ. မ့ၢ်ပယီၤကမၤတၢ်ဒ်လဲၣ်, ပယီၤကလဲၤဒ်လဲၣ်, ပယီၤကဟူးဂဲၤဒ်လဲၣ်ဒီး အဝဲမ့ၢ်ဝဲဒၣ်တၢ်တခါလၢအဝဲကဘၣ်ပာ်သူၣ်ပာ်သးန့ၣ်လီၤ. ဒီးလီၤဆီတခါ လၢအဝဲန့ၣ်န့ၣ် drone လၢအ လီၤတဲာ်ခီန့ၣ် နမ့ၢ်ကွၢ်က့ၤလၢအက့အခီခီန့ၣ် မၤသးသိ တမ့ၢ်လၢ original drone ဘၣ်, ကမ့ၢ်ဒၣ်ဒ်သိးလၢပှၤတ့ဝဲလီၤ. ဘၣ်ဆၣ်ဒီးပယီၤန့ၣ် ကဟဲဟူးဂဲၤမ့ၢ်ကဟဲအိၣ်လၢတၢ်ဘၢၣ်စၢၤ ဖဲလဲၣ်ဖဲလဲၣ်ခီဒီး တဲတသ့ဘၣ်မ့ၢ်နီၤ. အဝဲန့ၣ်ဒီးမ့ၢ်တၢ်တခါလၢပအဲၣ်ဒိးဒုးသ့ၣ်ညါ ဒီးပအဲၣ်ဒိးဒုးနၢ်ဟူလိာ်ပသးန့ၣ်လီၤ. အဝဲန့ၣ်မ့ၢ်ဒၣ်တၢ်ဂ့ၢ်တၢ်ကျိၤခံခါတခါ လၢယဟံးန့ၢ်အီၤတနီၤ လၢယတဲအါထီၣ်တနီၤန့ၣ်လီၤ. ဒီးဆူညါတခါ ယအဲၣ်ဒိးတဲပာ်ဖျါဝဲဒၣ်လၢ ရၢၣ်ခၢၣ်အတၢ်ဒုးအတၢ်ကစီၣ်န့ၣ်ဒ်အံၤလီၤ. ရၢၣ်ခၢၣ်ခဲအံၤန့ၣ် ဒ်သိးပှၤကထီၣ်ဝဲဒၣ် အဝဲန့ၣ် ဒ်သိးအဝဲအါ ဗျူဟာ တၢ်ကပိာ်ကပၤကျါန့ၣ်န့ၢ်လၢာ်လံ, ဒီးအါ ဗျူဟာ န့ၣ် တၢ်ကပိာ်ကပၤန့ၣ်န့ၢ်လၢာ်လံ, ဒီးခဲအံၤန့ၣ် အဝဲဒ်သိးနာ်က့လၢ ပကတဲလၢမီၢ်တီတပၤစ့ၢ်ကီးန့ၣ် တၢ်ဒုးတၢ်ယၤကဲထီၣ်ဆူၣ်မး, ဒီးပယီၤဒုး ထဲတမံၤန့ၣ် ဆှၢက့ၤဒၣ်တၢ်အီၣ်တၢ်အီ, ဆှၢက့ၤဒၣ်ကျိချံပှာ်သၣ် လၢအဝဲန့ၣ်န့ၣ် ပကတဲလၢဆှၢက့ၤဝဲဒၣ်လၢ ကဘီယူၤလီၤမ့ၢ်နီၤ, ဆှၢက့ၤဝဲဒၣ်လၢကဘီယူၤလီၤ. လၢဆှၢဝဲဒၣ်လၢကဘီယူၤအဃိသတးန့ၣ်န့ၣ် ခဲအံၤန့ၣ် ရၢၣ်ခၢၣ်န့ၣ် အဝဲထုးထီၣ်အပှၤသီတဖုန့ၣ် ပယီၤတၢ်ကစီၣ်ဒီးကွဲးဒၣ်လၢပှၤတဖုအံၤန့ၣ် တမ့ၢ်ပှၤစှၤဘၣ်. ကိးဝဲဒၣ်လၢ SAF မၤထီယါလဲၣ်ဒုးသ့ၣ်ညါဘၣ်. နဝဲဒၣ်ပှၤကၠိဖိလီၤမ့ၢ်, ပှၤကၠိဖိအသီလီၤ. SAF လီၤဒုးမ့ၢ်အဝဲန့ၣ်န့ၣ် Special Academy ဟီမ့ၢ် တၢ်မနုၤအကၠိဒုးသ့ၣ်ညါဘၣ် ယတထံၣ်ဘၣ်လၢအထီဘၣ်မ့ၢ်နီၤ. အဃိသတးန့ၣ် SAF လီၤ. ဒီးဖဲမဟါန့ၣ် တၢ်ကစီၣ်ဟးထီၣ်ဒီး Western News ဟးထီၣ်ဝဲဒၣ်လၢ SAF န့ၣ် အဝဲပှၤသံဝဲဒၣ်လၢတၢ်ဒုးတဂၤ, ဒီးအဝဲန့ၣ်ကွဲးဖျါထီၣ်ဝဲဒၣ်တၢ်ဂ့ၢ်တၢ်ကျိၤန့ၣ်လီၤ. ပယီၤ အဝဲန့ၣ် AA အသုးသ့ၣ်တဖၣ်န့ၣ် ပကတဲလၢ ပှၤထီၣ်တၢ်မၤလိခဲအံၤတသိးလၢအကိးဝဲဒၣ်လၢ SAF န့ၣ် အဝဲန့ၣ်န့ၣ် အိၣ်ဝဲဒၣ်ပှၤ 5000 အဘျဲၣ်န့ၣ်လီၤ. ဒီးမ့ၢ်စ့ၢ်ကီးတၢ်တခါလၢလီၤလူလီၤဘျၢၣ် ပကတဲလၢဖးရၣ်ဖးရူၢ်မ့ၢ်နီၤ. ဒီးဖဲမဟါအီၤန့ၣ် ပယီၤတၢ်ကစီၣ်အီၤဒုးကွဲးဒၣ်လၢမီၢ်တီန့ၣ် AA န့ၣ် ပကတဲလၢဘၣ်ဒိဘၣ်ထံးသံပှၤန့ၣ် ဖးရၣ်ညါမး. ဘၣ်မနုၤလဲၣ်န့ၣ် ခဲအံၤန့ၣ် ပထံၣ်ဘၣ်လၢသုးခိၣ်ထိမြတ်နဲ ဒီးအဝဲန့ၣ်သုးခိၣ်ခဲသူခါန့ၣ် သုးခိၣ်ကၠီဟၣ်န့ၣ် အဝဲတဖျါအီၤလၢ social media အပူၤဘၣ်. ပှၤသ့ၣ်တဖၣ်န့ၣ် လီၤဆီတခါလၢ အဝဲသ့ၣ်တဖၣ်န့ၣ် မ့ၢ်တုၤလၢဘံၣ်လၢမ့ၢ်ဒီးမၤတၢ်, မ့ၢ်တုၤလၢဘံၣ်လၢမ့ၢ်ဒီးတဲတၢ်, မ့ၢ်တုၤလၢဘံၣ်လၢမ့ၢ်ဒီး ဒုးတၢ်ယၤတၢ်ဘျီန့ၣ် ပှၤဆဲးကျၢအီၤဒီးတန့ၢ်ဘၣ်. ပှၤဃုသ့ၣ်ညါအီၤတၢ်ဂ့ၢ်တၢ်ကျိၤဒီးတန့ၢ်ဘၣ်. ပှၤကကးသံကွၢ်အီၤတၢ်ဂ့ၢ်တၢ်ကျိၤတန့ၢ်ဘၣ်မ့ၢ်နီၤ. အဃိသတးန့ၣ် အဝဲသ့ၣ်တဖၣ်အီၤဒုးခဲအံၤ တၢ်တလါခံလါကတီၢ်ပူၤန့ၣ် အဝဲအိၣ်ဘှံးပြံလီၤ. ခီပညီဒုး တၢ်ဒုးတၢ်ယၤဒုးဖးဆူၣ်ညါ, ဒီးအဃိသတးန့ၣ်ဒီးလၢ ရၢၣ်ခၢၣ်နာ်က့န့ၣ် တၢ်ဒုးတကဲအီၤထဲအဝဲန့ၣ် အါ မြို့နယ် ဒီး ဂွ မြို့နယ် ဒီးအဝဲန့ၣ်န့ၣ် ပကတဲမီၢ်တီဘၣ်မ့ၢ်နီၤ. လၢအလီၢ်လၢတၢ်ဖီလာ်လၢအဝဲန့ၣ် ပကတဲလၢ အဘူးလီၢ်လၢပသ့ၣ်သၣ်ဘီ လၢန့ၣ်တပၤန့ၣ် အဝဲန့ၣ် ချောင်းသာ ငွေတောင် ဖဲန့ၣ်န့ၣ် အဝဲသ့ၣ်တဖၣ်န့ၣ် ဆှၢလီၤအပှၤလံ. တၢ်ကစီၣ်ဟးထီၣ်ဝဲဒၣ်လၢ အဝဲသ့ၣ်တဖၣ်န့ၣ် ဆှၢလီၤအပှၤ အါအါဂီၢ်ဂီၢ်မ့ၢ်နီၤ, အါအါဂီၢ်ဂီၢ်လီၤန့ၣ် ပယီၤကွဲးဒၣ်လၢအါအါဂီၢ်ဂီၢ်ဒီး ပတသ့ၣ်ညါအီၤမ့ၢ် တၢ်ပှၤတသ့ၣ်ညါ လီၤတံၢ်လီၤဆဲးနီတဂၤဘၣ်ဒီး အဝဲန့ၣ်မ့ၢ်တၢ်တခါလၢ ယအဲၣ်ဒိးတဲပာ်ဖျါထီၣ်က့ၤဝဲဒၣ်တၢ်ကစီၣ်လၢတၢ်ကွဲးလီၤတဂီၤညါန့ၣ်လီၤ. ဒီးဆူညါတခါ အဝဲန့ၣ်န့ၣ် ပယီၤန့ၣ်တလီၢ်လီၢ်ဒီးပသ့ၣ်ညါလီၤ. အဝဲန့ၣ်ဟးခးဒၣ်လၢပှၤ ဌာနချုပ် ဒီးလဲၤစၢ်အဝ့ၢ်ပူၤန့ၣ် မဟါန့ၣ်လဲၤခးဒၣ်ဖဲလဲၤစၢ်အကပၤတခါ, ဖဲလဲၤခးဝဲဒၣ်တၢ်လၢလဲၤစၢ်ကပၤခါန့ၣ် တရူးသ့ၣ်တဖၣ်န့ၣ် ဟ့ၣ်ပလီၢ်အီၤလၢခီပညီန့ၣ် တဘၣ်ကၠီၣ်ဝဲဒၣ်လၢသးကီၢ်ဘၣ်. မ့ၢ်ကၠီၣ်ဘၣ်ဖုလၢသးကီၢ်န့ၣ် သးကလိၣ်တဘျီဃီ သးကမၤတဘျီဃီလီၤမ့ၢ်နီၤ. အဝဲန့ၣ်န့ၣ်ဒီးပယီၤဃီဒီး အဝဲပှၤဟ့ၣ်ပလီၢ်ဒ်န့ၣ် ဒီးတရူးဃီဒုးခဲအံၤန့ၣ် မ့ၢ်ကွၢ်န့ၣ် အဝဲဆီၣ်သနံးဝဲဒၣ်ပယီၤန့ၣ် အိၣ်ကျဲတဘျုးပူၤညါ, ဒီးဆီၣ်သနံးစ့ၢ်ကီးဒီး မ့ၢ်တဲတၢ်ကတိၤလၢ ဆီၣ်သနံးပှၤကီၢ်ပယီၤခဲလၢာ်လီၤ. သုးမီၤစိရိၤဒီးမၤစၢၤ တပၤဒီးမၤစၢၤက့ၤ နဆီၣ်သနံးဝဲ, နာ်က့ဒီး ကလုာ်ဒူၣ်ဖိနာ်အသိး MNDAA သ့ၣ်တဖၣ်ဒီး MNDAA ဒီးအဝဲန့ၣ် TNLA, KIA သ့ၣ်တဖၣ်ဒီး ပကတဲလၢတပၤဒီးဆီၣ်ထွဲ တပၤဒီးမၤစၢၤ, ဘၣ်ဆၣ်နာ်တပၤဒီး ဆီၣ်တံၢ်မၤနၢၤဝဲဒၣ်ဖးနးန့ၣ်လီၤ. တၢ်လၢတရူးန့ၣ် ပှၤသ့ပှၤဘၣ်မ့ၢ်နီၤ. လၢတၢ်ဂ့ၢ်အဃိသတးန့ၣ်န့ၣ် အဝဲ ပကွၢ်က့ၤန့ၣ် အဝဲဟ့ၣ်ပလီၢ်ဝဲဒၣ် ကလုာ်ဒူၣ်အီၤဒီးဟ့ၣ်ပလီၢ်ဝဲ, ဒ်န့ၣ်အသိး ပယီၤကလုာ်ဒူၣ်အီၤဒီး ဟ့ၣ်ပလီၢ်ဝဲ, ပှၤဖီၣ်တၢ်စုကဝဲၤဖိအီၤဒီးဟ့ၣ်ပလီၢ်ဝဲ, အဝဲန့ၣ်ဒီး စကစ အီၤဒီးဟ့ၣ်ပလီၢ်ဝဲ, အဝဲဟ့ၣ်ပလီၢ်ဝဲခဲလၢာ်လီၤ. အဃိသတးန့ၣ် မ့ၢ်တၢ်တခါလၢပှၤအိၣ်ဒီးတၢ်စိတၢ်ကမီၤ, မ့ၢ်ပှၤတဖုလၢအိၣ်ဒီး ပကတဲ super power မ့ၢ်နီၤ, veto အကျါန့ၣ် အဝဲပာ်မး. အဃိသတးန့ၣ် မ့ၢ်တၢ်တခါလၢ ပကကွၢ်ထံဆိကမိၣ်သကိးအီၤ လီၤတံၢ်လီၤဆဲး ကိးဂၤဒဲးန့ၣ် မ့ၢ်တၢ်တခါလၢပအဲၣ်ဒိးတဲပာ်ဖျါထီၣ်န့ၢ်ပုၢ်ဝဲၢ်သ့ၣ်တဖၣ်န့ၣ်လီၤ. ဒီးတၢ်ဂ့ၢ်တၢ်ကျိၤဆူမဲာ်ညါတခါ, ခဲအံၤန့ၣ် ပှၤလဲၤပြၢဝဲဒၣ် World Miss တဂၤ, ဝီလမံၣ်အမံၤလၢသဲသဲနီၤ, သဲသဲတမ့ၢ်ပှၤကညီသဲသဲဘၣ်နီၤ, အဝဲပယီၤသဲသဲ, အဝဲန့ၣ်န့ၣ် NUG အပှၤလၢအမၤတၢ်လၢ ခေတ်သစ် Media ဟီန့ၣ် ကွဲးလီၤဝဲဒၣ်လံာ်လဲၢ်လၢ ခီပညီဒ်သိးအဝဲန့ၣ် ပှၤလဲၤပြၢဝဲဒၣ် တၢ်လၢ SAC ဆှၢအီၤလၢသဲသဲလၢတၢ်လဲၤတဘျီညါအံၤန့ၣ် တမ့ၢ်ဝဲဒၣ်တၢ်ခၢၣ်စးလၢထံကီၢ်ဘၣ်, ဒီးတမ့ၢ်ခၢၣ်စးလၢအဝဲန့ၣ်န့ၣ် ခီပညီတမ့ၢ်ခၢၣ်စးလၢထံကီၢ်ဘၣ်, ဒီးတမ့ၢ်စ့ၢ်ကီးဝဲဒၣ်ခၢၣ်စးလၢ အဝဲန့ၣ် ပှၤဒီဖုဒီဂီၢ်မး အဃိသတးန့ၣ်န့ၣ် ပှၤကိးဂၤဒဲးကဘဲအီၤ ပကတဲလၢ boycott မးနီၤ, ပှၤကိးဂၤဒဲးသုတ vote အီၤတဂ့ၤ, ဒီးပှၤကိးဂၤဒဲးသုတဆီၣ်ထွဲမၤစၢၤအီၤတဂ့ၤ, ဒီးပှၤကိးဂၤဒဲး ဒ်သိးအဝဲန့ၣ်န့ၣ် ကလဲၤကပာ်အီၤအဂီၢ်န့ၣ် အဝဲပကတဲလၢ NUG, NUG တမ့ၢ်ဘၣ် sorry, အဝဲ PDF ဖိတနီၤ, ဒီးအဝဲန့ၣ်ပှၤမၤတၢ်လၢ ခေတ်သစ် Media မ့ၢ်ဂ့ၤ People's Spring မ့ၢ်ဂ့ၤန့ၣ် အဝဲဘိးဘၣ်သ့ၣ်ညါလီၤဝဲဒၣ်လၢ ကြၢးလၢအဝဲန့ၣ်န့ၣ် တၢ်က ခီပညီတၢ်က boycott အီၤလီၤန့ၣ် အဝဲကွဲးပာ်ဖျါထီၣ်ဒၣ်ဖဲမဟါတနံၤန့ၣ်လီၤ. ဒီးဆူမဲာ်ညါတခါ တၢ်လၢယအဲၣ်ဒိးတဲခီဒုး ဒ်ပသ့ၣ်ညါတၢ်လီၤ. ခဲဒုးတၢ်ဒုးတၢ်ယၤဒုး ကအိးထီၣ်အသးလၢတၢ်လီၢ်ကိးတီၤဒဲးဒုးပတဲသ့လီၤ. နာ်က့န့ၣ် သုးက့နွံန့ၣ် အဝဲထ့ဝဲလၢအဂ့ၤကတၢၢ် ထ့ဝဲသပှၢ်တၢၢ်လီၤ. လၢတၢ်ဖံးသကိးမၤသကိးအပူၤဒုး မၤလၢအဂ့ၤကတၢၢ်လီၤ. ဘၣ်ဆၣ်သနာ်က့ခဲအံၤဒုး ခီဖျိလၢပယီၤဟဲခးတၢ်ဒ်န့ၣ် ဒ်န့ၣ်အဃိသတးဒုး ပကတဲဒ်လဲၣ်န့ၣ် မ့ၢ်အဝဲ ခီပညီန့ၣ် တၢ်ဒုးတၢ်ယၤဒုးကဆူၣ်ထီၣ်ဧါ, တၢ်ဒုးတၢ်ယၤဒုးကလဲၤထီၣ်ဧါ, မ့ၢ်တခီမ့ၢ် ကမၤသးဒ်လဲၣ်ဒုးပတဲတဘၣ်မး, နထဲတမံၤဟီဒုး ယၤတဂၤယတၢ်ထံၣ်ဟီဒုး လၢတၢ်အိၣ်သးဒ်အဖီခိၣ်တခါအံၤအဖီခိၣ်ဒုး KNLA ဂ့ၤ KNU ဂ့ၤ KNDO မ့ၢ်ဂ့ၤ, ဒီးဒ်သိးပဟ့ၣ်အဒိ ဒ်သိးလၢပယီၤနာ်က့မ့ၢ်ဂ့ၤ, တမ့ၢ်လၢကအိၣ်မံတခ့မံတပံၤနီတဂၤဘၣ်. နယနာ်သပှၢ်တၢၢ်လၢအဝဲသ့ၣ်တဖၣ်န့ၣ် ကစးထီၣ်ထဲဝဲလီၤန့ၣ် အဝဲန့ၣ်န့ၣ် ယနာ်ဒ်န့ၣ်, ဒီးဒ်န့ၣ်အသိးလီၤ, လၢတၢ်ဘၣ်ဂံာ်ဂူာ်အိၣ်ဝဲကလုာ်ကလုာ်, လၢတၢ်ဒ့ခိၣ်ဘၢၣ်စၢၤလၢပပှၤကလုာ်ကဒဲကဒဲ, ဒၣ်ဝဲဖီၣ်တၢ်စုကဝဲၤတၢ်ထံၣ်အါဂၤအါမံၤ, နာ်က့ဒုး ယဆိကမိၣ်သးဒုး တၢ်တဝီညါအံၤဒုး တၢ်ကပိာ်ဖးထီၣ်ဖးဒိၣ်လီၤဒုး ပတဲသ့လီၤမး. အဝဲဒုး တမ့ၢ်လၢပတဲအူကလံၤကးကိၣ်ကးယီၤဘၣ်မးနီၤ. အဝဲယဆိကမိၣ်သးလၢအဝဲန့ၣ်န့ၣ် ကတထြံထီၣ်တလံတၢ်ကပိာ်ကပၤလီၤန့ၣ် အဝဲဒုး ယတၢ်ဆိကမိၣ်တဂၤလီၤမးနီၤ. အဃိသတးန့ၣ်ဒီး ကတဲဘၣ်ကပှဲၤအံၤ ခိးကွၢ်စးဝဲဆူမဲာ်ညါသ့နီၤ. ယက့ၤကွၢ်ကဒါက့ၤလၢအဝဲပယီၤတၢ်ကစီၣ်အပူၤဒီး ယကထိၣ်ထံကီၢ်ခဲလၢာ်ခဲဆ့မးနီၤ. အဃိသတးန့ၣ် တၢ်ကကဲထီၣ်သးတခါတခါ ပယီၤလၢကမၤတၢ်တခါတခါန့ၣ် ပှၤလၢအအိၣ်ဒီး အဝဲန့ၣ်န့ၣ် ပကတဲလၢ intercept မ့ၢ်ဂ့ၤ ကြားဖြတ် မ့ၢ်ဂ့ၤ ဒီးအိၣ်ဒီး ပယီၤစဲးမ့ၢ်ဂ့ၤန့ၣ် တၢ်လၢကမၤဝဲန့ၣ် အဝဲသ့ၣ်ညါဆိပာ်ခဲလၢာ်လီၤ. နတမၢအီၤတန့ၢ်ဘၣ်. အဃိသတးန့ၣ် ယတဲဘၣ်စၢၤပှဲၤန့ၣ်မးနီၤ. မ်သုကအိၣ်ဆူၣ်အိၣ်ချ့ဘၣ်မုာ်သးဖှံ ကိးနီၢ်ဂၤဒဲးတက့ၢ်. တၢ်ဘျုး.